အဝဲပှၤသူၣ်ဘုနၤဧၢ, ပကထံၣ်ဘၣ်လၢကီၢ်လး, ပှၤသူၣ်သကိးဘု, သူၣ်ဘုဖးန့ၢ်လီၤတဖဲ, သူၣ်ဘု, ထုးဘိန့ၣ် ဝဲဒၣ်သူၣ်ဘုဖးန့ၢ်ဒီး, ဟါထံဆါ, သုသူၣ်ဘုကနၣ်မနီၤ, ဟါ, အဒ့ဒံၣ်အီၤ, ဖးန့ၢ်တအိၣ်ယၤ ဝဲပှၤသူၣ်ဘုအိၣ်ထဲပိာ်မုၣ်လဲၤလဲၤမနီၤ ဖးန့ၢ်ဒီးသုဒၣ်အံၤ, ဖျါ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 , ဖျါဒီးကွၢ်တၢ်ယဲညီနုၢ်အါလၢထံပိာ်မုၣ်ဧါ, ဝဲသုသူၣ်ဘုကနၣ်ဒီးနီၤ, သူၣ်ဘုန့ၣ် အါလၢဘၣ်တခုခံမနီၤ သူၣ်ဘု, မၤလၢမီၢ်အထီတန့ၢ်နီၤ တၢ်သူၣ်ဘုမီၤ လၢတခုညီနုၢ်ခံဒီးဝဲဒုးသုသံဒီး, တခုညီနုၢ်ခံနီၤ သူၣ်ဘုမုာ်လီၤ သူၣ်ဘုန့ၣ်နီၤ, အအံၤနသူၣ်ဘု ပှၤလၢတခုခံတသ့ဘၣ် ရၢၢ်န့ၣ် မ့ၢ်ဟဲသူၣ်လိဘုဘျီက့ၤတခုဝဲသ့လီၤ, အမၤလိထီၣ်နီၤ, သုသူၣ်ဘုချ့လၢ်လၢ ဘၣ်ယၤယသူၣ်မးတဖျိးတဘၢဘၣ် ယဲယတခု, ယဲယတတခုညီနုၢ်ကဲ, အၢနၤ, အီ စဲးကဲးက့ၤလူၤယၤလၢန့ၣ် ယကဘၣ်က့ၤကျဲဖဲလီၤအံၤ, ကဲဝဲဒုးပှၤသူၣ်ဘုဒီးဂီၢ်န့ၣ်ကွၢ်အံၤ, ဖးန့ၢ်လဲၤလဲၤလီၤအံၤ, အဒ့ဒံၣ်တပၣ်ဘၣ် အဒ့ဘံၣ်လဲၤလဲၤလီၤ, အဒ့ဒံၣ်တပၣ်ဘၣ် အိၣ်ထဲအဒ့ဘံၣ်လီၤဝဲ ဝဲပှၤသူၣ်ဘုဝဲလၢတထံၣ်ဘၣ်ပှၤသူၣ်ဘုဝဲဘၣ်ကွၢ်နၤ ဒီပုၢ်ဝဲၢ်မိၢ်ပၢ်သ့ၣ်လၢပှၤအံၤကွၢ်အံၤ, ဖးန့ၢ်, ပှၤတဲနံၤဒၣ်တၢ်လီၤနီၤ, တၢ်လၢပှၤတခုခံဒီးပှၤတခုကိးဂၤဒဲးလီၤနီၤသ့, ပှၤတဲနံၤဒၣ်တၢ်လီၤ တၢ်တခုခံဒီးပှၤတခုသ့ကိးဂၤဒဲးလီၤ, အိၣ်တ့ၢ်တကဝဲၤလီၤအံၤ, လၢဃၣ်ဃၢၤဘၣ်သူၣ်ဝဲလၢာ်လံ, အိၣ်တ့ၢ်တၢ်လိၣ်အံၤလီၤနီၤ, တၢ်တခီအံၤမ့ၢ်ပတဲန့ၣ် ပရၢသုသူၣ်ဒီးသူၣ်ကၢ်အီၤဒၣ်အံၤ, ခဲအံၤကမၣ်ယကလဲၤထံၣ်ဘၣ်ထီထၣ်က ယကဟဲကွၢ်သုတဘျီဒီး, အီၣ်မ့ၤနီၤ ပှၤမ့ၢ်အီၣ်မ့ၤဒိလီၤလီၤ YouTube ပှၤကလဲၤကူၣ်ဝဲနီၤ ကပ့ၤကဲဒီးစုပၠးကဲကဲ, မ့ၢ်နီၤ မၤယၤဒီး စၢ်ဆိးနူၢ်ဂၤကိးဂၤကိးမုာ်ပှၢ်ဝဲန့ၣ်နီၤ, ဟဲဝံပှၤ, ဘၣ်ဟဲဝံပၠးသ့, ယဲယစဲးကဲးခိၣ်လၢပလီၢ် အီဝဲလဲၤဆီၣ်န့ၣ် ယဘၣ်က့ၤကျဲပလီၢ်အံၤ, အိၣ်လၢန့ၣ် ယီၤဘုဘၣ်ဖိဒီဒူၣ်နၤ အဲၣ်ဝဲနၤကီၢ်လါ ပဝဲသုးက့ဃု တၢ်လီၢ်ပတတဲပၠးဘၣ်, ဝီရီကီၢ်ဆၣ်လီၤတၢ်အံၤ, ဝီရီကီၢ်ဆၣ် ဝီရီကီၢ်ဆၣ်, တခု, တဘီၣ်ဘၣ်, ဘၣ်တခုညီနုၢ်ခံလၢမုၢ်နၤခီဝံၤမး နဟဲသူၣ်ဘုသ့, မ့တမ့ၢ်ဘၣ်သူၣ်ဘုတသ့ဘၣ် နဘၣ်ညီနုၢ်တခုခံလၢမုၢ်နၤခီဝံၤမး သူၣ်ဘုသ့လီၤ, ဘၣ်တခုလိထီၣ်ဃာ်ဝံၤမး ဟဲအီပှၤကနၤသုတၢ်ဒုး သုတဲဒၣ်, တဲလိာ်ကွဲဒၣ်လီၤနီၤ, တၢ်မ့ၢ်အနီၢ်ကီၢ်ပာ်တနီၤနီၤ ယၤနုာ်ဝဲဒၣ်, ဘၣ်ထံဆးလီၤ ဝဲရဲၣ်သ့ၣ်ညါတၢ်လိာ်ကွဲကနၤ နတဲလိာ်ကွဲနၤ သးဟဲထီၣ်နၤဘၣ်, တၢ်ဘၣ်သူၣ်ဘုမ့ၢ်လူၤနၤနၤတချုးဒီး, အဝဲဘၣ်သူၣ်ဘုဒီး, OK လီၤ တၢ်ဘျုးလီၤ ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, တၢ်ဘျုး ဟဲဒိးန့ၢ်သုတၢ်ဂီၤ, မ့ၢ်နၤလၢဂ့ၤ ယွၤဆိၣ်ဂ့ၤ, OK နၤဝဲဒုး ဝဲရဲၣ်ဒုး ကုၤလီၤသးတပှၢ်နၤ လၢတခုခံတကပၤ, ဒီးမုၢ်မုၢ်ခွါခွါနၤဝဲဒုး အပိာ်ခွါနၤဘၣ်တခုခံလီၤ တၢ်ပှၤသူၣ်ဘုမ့ၢ်အါလၢဘၣ်တခုခံဒီး, ပှၤသူၣ်ဘုမ့ၢ်အါလၢဘၣ်တခုခံ ယပိာ်ခွါဘၣ်တခုခံလီၤ ပိာ်မုၣ်ဘၣ်တခုခံလီၤ, မၤတဘၣ်ဘၣ်, နသူၣ်ဘုလၢဆၢထၢၣ်သူၣ်ဘုတသ့, နသူၣ်ဘုလၢမံနီၤသူၣ်သ့, OK တၢ်ဘျုး.